မ့ၢ်ဂီၤနံၤဟါလၢအဂ့ၤ ခိၣ်နၢ်သရၣ်သမါ ဖိမုၣ်ဖိခွါ သူၣ်ဘီၣ်သးစၢ် ယပှၤကလုာ် မုၣ်ကမဲဖိဃဲ ယခိၣ်ယနၢ်လၢဟီၣ်ခိၣ်ချၢဒီတဖျၢၣ်ဒီး ယပှၤကလုာ်လၢအလီၤမုၢ်လီၤဖး ဒီးဆိကမိၣ်ဒံဝံၤဒံဝီသ့ၣ်တဖၣ် ယကဘၣ်ဆှၢဆှၢသု မၤဒိးဘၣ်ဒိး မၤဆံးဘၣ်ဒိး မ့ၢ်တမၤတက့ၢ် အီၣ်ဘၣ်ဒိးဒိးနီၤ. မုၢ်တဂီၤယထံၣ်ဝဲဒၣ် အဝဲကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤ army အလံာ်ဟးထီၣ်တဘ့ၣ် အဃိန့ၣ်ဒီး ယအဲၣ်ဒိးဖးဖျါထီၣ်ပၠး ဒီးပကလဲၤဆူ ပဖးဘ့ၣ်ဝံၤဒီးပကလဲၤဆူတၢ်ပဲာ်ထံနီၤဖး အဃိန့ၣ် ခဲအံၤယကဖးပၠးသုလံာ်တဘ့ၣ်ဖိနီၤ. ဝံၤဘျီဒီး ဒ်ယတဲသကိးဘၣ်တၢ်ဒီးခိၣ်နၢ်သ့ၣ်တဖၣ်အသိး ယကအဲၣ်ဒိးတဲတစဲးဖိနီၤ. ခဲအံၤပကလဲၤဆူလံာ်တၢ်ပာ်ဖျါတစဲးဖိ အဝဲလံာ်တခါအံၤန့ၣ် ယကမၤဒိးတကဲးနီၤ. အကွဲးစၢ်အံၤ တဝဲဒၣ်ကီၢ်သူလ့ၤ army နီၤ, ကီၢ်သူလ့ၤသုးမုၢ်ဒိၣ်လၢခရံာ်ဖိကကွၢ်ဒီးဖးဂ့ၤဖိညါ ကီၢ်သူလ့ၤ army ဒီးယဆိကမိၣ်လၢကီၢ်သူလ့ၤ army န့ၣ် ထံဖိကီၢ်ဖိမ့ၢ်ဂ့ၤ ခိၣ်နၢ်လၢအမၤတၢ်လၢထံကီၢ်ဒီးပှၤကလုာ်လၢတၢ်ပၢၢ်ဆၢလၢတၢ်ခွံလွံၢ်ခွံဒီးတုၤခဲအံၤန့ၣ် ယဆိကမိၣ်အကသူဝဲကီၢ်သူလ့ၤ army လီၤ. ဒီးကီၢ်သူလ့ၤ army န့ၣ် ပထံၣ်ဘၣ်လၢ တမ့ၢ်ဝဲဒၣ်ကရၢထီၣ်ရှံးဘၣ်, ယဆိကမိၣ်ကမ့ၢ်ဝဲကရၢတဖုလၢအလီၤ အတၢ်သူဘၣ်တ့ၢ်အီၤလံ ကီၢ်သူလ့ၤ army ကီၢ်သူလ့ၤသုးမုၢ်ဒိၣ်န့ၣ်, ဒီးလၢညါခီပဖုမၤကၠိန့ၣ် ကီၢ်သူလ့ၤသုးမုၢ်ဒိၣ်လီၤ. လၢခံဘျီမးဟဲထီၣ်က့ၤတၢ်ကရၢကရိတဖုတဖုလၢ KNLA ဒီး KNDF န့ၣ်အိၣ်ဘၣ်စၢၤလံ. အဃိန့ၣ် ယကဖးစၢ်ကညီသုးမုၢ်ဒိၣ်နီၤ, ကီၢ်သူလ့ၤသုးမုၢ်ဒိၣ် လံာ်တဘ့ၣ် အကွဲးဝဲဒၣ် 19 July 2022 ကီၢ်သူလ့ၤသုးမုၢ်ဒိၣ် ထံရူၢ်ကီၢ်သဲးတၢ်ဆီၣ်သနံးခီဖျိ ကီၢ်ပယီၤသုးမုၢ်ဒိၣ် ဟံးန့ၢ်ဆူၣ်က့ၤတၢ်စိတၢ်ကမီၤဒီးမၤအၢမၤသီမၤပယွဲထံဖိကီၢ်ဖိကမျၢၢ်လၢ ကီၢ်ပယီၤဒီတဘ့ၣ်ညါအဖီခိၣ် ထံဖိကီၢ်ဖိကမျၢၢ်တဖၣ် လၢအပတီၢ်ပတီၢ်ဂဲၤဆၢထၢၣ်ထီဒါက့ၤသုးမီၤစိရိၤ လၢဟံးန့ၢ်ဆူၣ်တၢ်စိတၢ်ကမီၤတဖုအံၤ ဒီးနုာ်လီၤဆူကမျၢၢ်တၢ်ပၢတၢ်ပြး နုာ်လီၤဆူကမျၢၢ်တၢ်ပၢၢ်ဆၢ လၢတၢ်ဒုးလီၤပှီၢ်ကွံာ်သုးမီၤစိရိၤ ဒီးဆီတလဲထံကီၢ်တၢ်ပၢတၢ်ပြးအဂီၢ်န့ၣ်လီၤ. ဘျီန့ၣ် ဖဲလီၢ်တကျီန့ၣ် လၢထံရူၢ်ကီၢ်သဲးတၢ်ဆီၣ်သနံးဒ်အံၤအဖီခိၣ် ကီၢ်သူလ့ၤသုးမုၢ်ဒိၣ်တၢ်ဒုးအိၣ်ထီၣ်အီၤ ဒ်ကညီတၢ်ပၢၢ်ဆၢ တၢ်ပာ်လီၤအကျဲ ဒ်သိးကညီကလုာ်အိၣ်လၢကီၢ်ပူၤ ကီၢ်သူလ့ၤအပူၤ ကီၢ်သူလ့ၤအပူၤ ဒီးလၢကီၢ်စဲၣ်ကီၢ်ခီလၢကီၢ်ဒီတဘ့ၣ်အပူၤတဖၣ် ကထူၣ်ဖျဲးထီၣ်ကွံာ်လၢ တၢ်ဆီၣ်တံၢ်မၤနၢၤလၢသုးမီၤစိရိၤတၢ်ပၢဆူၣ်အဖီလာ် ဒီးအိၣ်မူဘၣ်က့ၤဒ်ပှၤတကလုာ်အသိး လၢအိၣ်ဒီးတၢ်ခွဲးတၢ်ယာ် တၢ်တုၤသိးထဲသိး ဒီးတၢ်သဘျ့ခွဲးယာ်န့ၣ်လီၤ. ဒီးပကွၢ်လၢလၢဖျါအတၢ်ပညိၣ်ကွၢ်စိနီၤ, ကီၢ်သူလ့ၤ army အတၢ်ပညိၣ်ကွၢ်စိမ့ၢ်တၢ်မနုၤန့ၣ် ပလဲၤဖံ တၢ်ပညိၣ်ကွၢ်စိ ဒီးတၢ်ဒုး တၢ်ပညိၣ်ဒီးတၢ်ဒုးပညိၣ်ခိၣ်သ့ၣ် တၢ ဒုးထီဒါကလုာ်ဒိၣ်စိသနူဒီးသုးမီၤစိရိၤသနူ, ခံ, တၢ်ဒုးပညိၣ်ခိၣ်သ့ၣ်မ့ၢ်ဝဲ တၢ်ဒုးလီၤပှီၢ်ကီၢ်ပယီၤသုးမုၢ်ဒိၣ် လၢဟံးန့ၢ်ဆူၣ်တၢ်စိတၢ်ကမီၤ ဒီးဟံးဃာ်ဝဲသုးမီၤစိရိၤ ဒီးမီၤစိရိၤသနူတဖု သုးဂ့ၢ်ဝီတၢ်ပာ်ဖှိၣ်မၤသကိး ကညီဖိလၢအထီဒါသုးမီၤစိရိၤဒီးနုာ်လီၤပာ်ဖှိၣ်မၤသကိးတၢ်လၢ တၢ်ပၢၢ်ဆၢလၢတၢ်ဒုးလီၤပှီၢ်ကီၢ်ပယီၤသုးမီၤစိရိၤ လၢဆၢဖိခံဂၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကညီဖီၣ်စုကဝဲၤကရၢလၢအထီဒါလၢ အထီဒါကီၢ်ပယီၤသုးမီၤစိရိၤ သနူ ဒုးဖျိကွံာ်ပယီၤသုးမီၤစိရိၤသနူ အအၢအသီတဖုအံၤ ကလုာ်ဒူၣ်ဖီၣ်စုကဝဲၤတၢ်ပၢၢ်ဆၢ ကရၢအသုးမုၢ်ဒိၣ် လၢထီဒါကီၢ်ပယီၤသုးမီၤစိရိၤ စကခ စကစ ဒီးဒုးဖျိကွံာ်သုးမီၤစိရိၤအအၢအသီတဖုအံၤလၢကျဲအဘိဘိ ဘျီဒီးလၢဖျါခါန့ၣ်ကွဲးဒၣ် ကမျၢၢ်တၢ်ဒီသဒၢသုးမုၢ်ဒိၣ် PDF လၢအပတီၢ်ပတီၢ်ဒၣ်ဝဲ လၢတၢ်ထီၣ်ဒုးဖျိကွံာ်ဒုးပျီ ဒုးဖျိကွံာ်ဒုးတပျီဒုးဒီသဒၢပယီၤသုးမီၤစိရိၤ အသုးမုၢ်အၢသီတဖုအံၤ လၢတၢ်ဒီသဒၢဒီးဟံးဃာ်ပၢဃာ်က့ၤ လီၢ်ကဝီၤတၢ်ပၢတၢ်ပြးအဂီၢ်နီၤ. အဝဲန့ၣ်တ တကုာ်ဒီးခံကုာ်တကုာ် ပကဖးလၢခံကုာ်တကုာ်ဒီး ခံကုာ်တကုာ်အံၤန့ၣ် တဲဝဲဒၣ် အတၢ်ပညိၣ်ကွၢ်စိန့ၣ်မ့ၢ်ဝဲဒၣ်လဲၣ် ပှၤဂ့ၢ်ဝီတၢ်မၤသကိး, ပှၤဂ့ၢ်ဝီတၢ်မၤသကိးဒီး ခီပညီကမ့ၢ်ဝဲဒၣ်ကမျၢၢ် ထံဖိကီၢ်ဖိ ကရူၢ်ကရၢသ့ၣ်တဖၣ်မၤသကိးနီၤ. ဂံၢ်ခီၣ်ထံး ဂံၢ်ခီၣ်ထံးကရူၢ်ကရၢ ပှၤဂ့ၢ်ဝီဟူးဂဲၤကရၢဒီးပှၤနီၢ်တဂၤစုာ်စုာ် လၢတတူၢ်လိာ်ဆီၣ်ထွဲ စကစ ကီၢ်ပယီၤ သုးမုၢ်ဒိၣ်လၢဟံးန့ၢ်ဆူၣ်တၢ်စိတၢ်ကမီၤတဖုအံၤဒီး ဆီၣ်ထွဲတၢ်ပၢၢ်ဆၢကရၢလၢထီဒါသုးမီၤစိရိၤအအၢအသီတဖုအံၤဒီး ဒုးလီၤပှီၢ်ကွံာ်သုးမီၤစိရိၤအသနူ လၢတၢ်ကွဲမုာ် အိၣ်ဒံးလၢတၢ်ကွဲမုာ်နီၤ. ကညီဖိတဂၤလၢ်လၢ် အိၣ်လၢ ကီၢ်စဲၣ် ကီၢ်ခီအပူၤ, အိၣ်လၢကီၢ်ဆၢ, အိၣ်လၢကီၢ်သူလ့ၤအိၣ် ဟီၣ်ကဝီၤပူၤ, အိၣ်လၢကီၢ်ချၢ လၢထီဒါသုးမီၤစိရိၤသနူတဖၣ် နုာ်လီၤပာ်ဖှိၣ်မၤသကိးတၢ်လၢကီၢ်သူလ့ၤသုးမုၢ်ဒိၣ်အပူၤသ့ တၢ်တဖျၢၣ်ဒ်ကနၣ်မုာ်လိာ်မးနီၤ. ကညီဖိတဂၤလၢ်လၢ် အိၣ်လၢကီၢ်စဲၣ်မ့ၢ်ဂ့ၤ, ကီၢ်ခီပူၤမ့ၢ်ဂ့ၤ, အိၣ်လၢကီၢ်ဆၢမ့ၢ်ဂ့ၤ, အိၣ်လၢကီၢ်သူလ့ၤမ့ၢ်ဂ့ၤ, အိၣ်လၢကီၢ်ယဲၢ်ဒီးတဲအိၣ်လၢကီၢ်ကၠီၣ်တဲၣ်မ့ၢ်ဂ့ၤ, အိၣ်လၢကီၢ်ချၢဒီးထီဒါသုးမီၤစိရိၤသနူတဖၣ် နုာ်လီၤပာ်ဖှိၣ်မၤသကိးတၢ်လၢကီၢ်သူလ့ၤသုးမုၢ်ဒိၣ်အပူၤသ့ တဘိယူၢ်ဃီန့ၣ်လီၤ. သးခုတူၢ်လိာ်ဘၣ် ကညီဖိတဂၤစုာ်စုာ် ကညီတၢ်ကရၢကရိမုၢ်ကျိၤဝဲၤကွာ် ကရၢပှၤတူၢ်ဒိၣ်ကီၢ်ဒိၣ်တဖၣ်လၢထီဒါသုးမီၤစိရိၤလၢဟံးန့ၢ်ဆူၣ်တၢ်စိတၢ်ကမီၤတဖုအံၤဒီး တထီဒါတၢ်ပၢၢ်ဆၢကရၢတဖၣ် အတၢ်ပာ်ဖှိၣ်မၤသကိး ဒီးတၢ်ဆီၣ်ထွဲမၤစၢၤ တၢ်ဝဲအံၤဖဲပာ်သူၣ်ပာ်သးနီၤ. ခီပညီန့ၣ် ကရၢကရိလၢတၢ်ကရၢကရိကီၢ်ဖုဒဲးသထ့မ့ၢ်ဂ့ၤ ဖိၣ်ဃဲမ့ၢ်မုၢ်ကမဲပှၤလၢအဒုးထီဒါသုးမီၤစိရိၤ အတူၢ်သုးမီၤစိရိၤသ့ၣ်တဖၣ်န့ၣ် ပာ်ဖှိၣ်မၤသကိးသ့ ဒီးတၢ်ကရၢကရိလၢအသုတထီဒါတၢ်ပၢၢ်ဆၢတၢ်ကရၢကရိ ပတၢ်ပၢၢ်ဆၢတၢ်ကရၢကရိစံးတၢ်န့ၣ်မ့ၢ် ယအဲၣ်ဒိးတဲဒ်သိးပ အဝဲန့ၣ် ကညီသုးမုၢ်ဒိၣ် KNLA တၢ်ကရၢလၢသုတထီဒါလိာ်သးတဂ့ၤတဖၣ်န့ၣ် မၤသကိးသ့နီၤ. ဆဲးလီၤဖဲအံၤန့ၣ် အဝဲန့ၣ် signature လီၤ General နၢၤဒါဘိၣ်မြ Chief of Staff ကီၢ်သူလ့ၤ Army. အဃိန့ၣ် ယထံၣ်လံာ်တဘ့ၣ်အံၤ ဒီးယထံၣ်ဝဲဒၣ်လံာ်တဘ့ၣ်ဟးထီၣ်လံအဃိန့ၣ်ဒီး ယအဲၣ်ဒိးတဲလၢ ယဖးဖျါထီၣ်သုအဃိ ဒီးတၢ်ပဲာ်ထံနီၤဖး ယအဲၣ်ဒိးပဲာ်ထံနီၤဖးဝဲဒၣ်လၢလံာ်ဖိတဘ့ၣ်အဖီခိၣ်န့ၣ် ယထံၣ်လၢလံာ်တဘ့ၣ်အဖီခိၣ်န့ၣ် အကွဲမုာ်ဝဲဒၣ်ပကညီဖိလၢကီၢ်ချၢ ကီၢ်ပူၤ ကီၢ်သူလ့ၤ ကီၢ်ဆၢ လၢကပာ်ဖှိၣ်မၤသကိးလၢတၢ်သးတဖျၢၣ်ဃီ ဒီးဒ်န့ၣ်အသိး PDF ဖိသ့ၣ်တဖၣ်လၢအမ့ၢ်ဝဲဒၣ်ပှၤလၢအထီဒါက့ၤသုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်ကပာ်ဖှိၣ်မၤသကိးသ့စ့ၢ်ကီး. ဘၣ်မနုၤလဲၣ်န့ၣ် အတၢ်ပညိၣ်ကွၢ်စိန့ၣ်မ့ၢ်ဒၣ် ကဒုးလီၤပှီၢ်သုးမီၤစိရိၤ စကခ လီၤ စ့ၢ်ကီးစံးဖှဲလီၤ. ဒီးယတထံၣ်လံာ်မဲာ်ဖျၢၣ်လၢအပာ်ဒံးပာ်ကမၣ်ဝဲဒၣ် KNU, ယတထံၣ်အပာ်ဒံးပာ်ကမၣ် KNDO, ယတထံၣ်အပာ်ဒံးပာ်ကမၣ် KNLA တၢ်နီတမံၤဘၣ်. ယထံၣ်ဒၣ်ဆၢထၢၣ်ဘျၢဘျၢတီတီလၢ ပကညီန့ၣ် ပကအိၣ်ဒီးပဒိၣ်လၢအမ့ၢ်ဝဲဒၣ်ကီၢ်သူလ့ၤ government, ပပှၤကညီန့ၣ် ပကအိၣ်ဝဲဒၣ်ဒီးပသုးမုၢ်ဒိၣ်လၢမ့ၢ်ဒၣ်ကီၢ်သူလ့ၤသုးမုၢ်ဒိၣ်န့ၣ်လီၤ. အဃိန့ၣ်ဒီး ရှဲဒိၣ်မးလီၤ. ယထံၣ်တဂၤဒုးရှဲယၤန့ၣ် လၢယတၢ်ပဲာ်ထံနီၤဖးတဂၤအဖီခိၣ်, ဒီးအဝဲ တၢ်သံကွၢ်အိၣ်ဒိၣ်မး, ပမၤလၢပှၤတဝၢ လၢပမၤသကိးတၢ်ကလၢ ကတီၢ်ဒီးကီၢ်သူလ့ၤ, ဒီးပကတီၢ်ကီၢ်သူလ့ၤန့ၣ် ဒ်ညီနုၢ်အသိးတဲလီၤ, ကတီၢ်ကီၢ်သူလ့ၤန့ၣ် တမ့ၢ်ကရၢတဖုဘၣ်, မ့ၢ်ဝဲဒၣ်လၢတၢ်တိစၢၤမၤစၢၤလၢသုးက့နွံဘ့ၣ် ကီၢ်ရ့ၣ်နွံဘ့ၣ်, ပသုးက့အိၣ်နွံဘ့ၣ် ပကီၢ်ရ့ၣ်နွံဘ့ၣ်, ဒီးပပှၤကလုာ်လၢလီၤဒ့လီၤတီၤ ဘၣ်နးဘၣ်ဖှီၣ်ဘၣ်ဟးဝဲယဲန့ၣ် ပကတီၢ်ဒီးကီၢ်သူလ့ၤ ပဃုကျဲဃုဖိးမၤစၢၤက့ၤပပှၤကလုာ်လၢတၢ်လိၣ်တၢ်လဲၤန့ၣ်လီၤ. ဒီး အဝဲန့ၣ်အဂၤတခါဟီန့ၣ်ဒ် ယတဲသကိးဘၣ်တၢ်ဒီးပသုးခိၣ်ကျၢၢ်နၢၤဒါ, ဒီးယသံကွၢ်အီၤ တၢ်ဂ့ၢ်လၢဘၣ်ဃးလၢ တၢ်ဒုးအိၣ်ထီၣ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်န့ၣ်, ကီၢ်သူလ့ၤ army န့ၣ် အဟဲကျဲဒ်လဲၣ်န့ၣ် ကမ့ၢ် အဝဲန့ၣ် ကကဲထီၣ်ကွံာ်တၢ်ထီဒုၣ်ထီဒါဒီးကရၢမိၢ်ပှၢ် မ့ၢ် KNDO မ့ၢ် KNLA န့ၣ် အဝဲစံးဆၢလၢ တမ့ၢ်ဘၣ်. အခီပညီန့ၣ် အဝဲသ့ၣ်ဆၢထၢၣ်ဘျၢဘျၢရှဲရှဲဖိတဖုလၢအဝဲမ့ၢ်ဝဲဒၣ် အဝဲန့ၣ်သုးမုၢ်ဒိၣ်, ကီၢ်သူလ့ၤသုးမုၢ်ဒိၣ်န့ၣ် ကမ့ၢ်ဝဲဒၣ် သုတဖုလၢအထီဒါက့ၤဒၣ်သုးမီၤစိရိၤ လၢဟဲအိၣ်ပထံပကီၢ်, လၢအဟဲမၤကၤအီၣ်တၢ်လၢပထံပကီၢ်, ဟဲဟံးပသ့ၣ် ဟဲဟံးပဝး ဟဲမၤနၢၤပထံဖိကီၢ်ဖိ, ဟဲမၤသံပဒူ ပထံဖိကီၢ်ဖိ ဒွဲၣ်အူပဟံၣ်ပဃီသ့ၣ်တဖၣ်န့ၣ် အဝဲသ့ၣ်ကဆၢထၢၣ်ဝဲလိၤလိၤလၢအမ့ၢ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်ဒီး ကဆၢဒုးထီဒါဝဲသုးမီၤစိရိၤလိၤလိၤလီၤ. မ့မ့ၢ်လၢ KNDO တမ့ၢ်အဒုၣ်ဒါဘၣ်, KNLA တမ့ၢ်အဒုၣ်ဒါဘၣ်, KNU တမ့ၢ်အဒုၣ်ဒါဘၣ်, NCA တမ့ၢ်အဒုၣ်ဒါဘၣ်. တမ့ၢ်အဒုးနၢ်ဒၢဖုဘၣ်, တဂၤလၢအတၢ်မၤ တဂၤလၢအတၢ်မၤ မၤဒၣ်ဝဲ. နာ်က့န့ၣ် ထဲတမံၤလၢပထံၣ်လၢကီၢ်သူလ့ၤသုးမုၢ်ဒိၣ်န့ၣ် ယဆိကမိၣ်ယဟ့ၣ်ထိၣ်ဘျုးလၢညါခီ သုကပာ်သူၣ်ပာ်သးတဘျီ, ယဟ့ၣ်ထိၣ်ဘျုးဘၣ်ဝဲဒၣ်ဒီး သုးခိၣ်ကၠီၣ်သဲး, လၢယတဲအီၤသုးခိၣ်ကၠီၣ်သဲး ဘၣ်မနုၤဃိလၢပပှၤကလုာ်လီၤမုၢ်လီၤဖးသၢဖုလွံၢ်ဖုန့ၣ် ဘၣ်မနုၤဃိလၢအတဟဲက့ၤပာ်ဖှိၣ်မၤသကိးက့ၤတၢ်လဲၣ်. ဝဲန့ၣ်ပလီၢ်ကီပပှၤကလုာ်လီၤမုၢ်လီၤဖးလၢၤဘၣ်, ပလီၢ်ကီပပှၤကလုာ် ဟဲက့ၤမၤဃူမၤဖိးတၢ်, ဟဲက့ၤအိၣ်ဖှိၣ်တကီၢ်တပူၤဃီ, ပလီၢ်ကီပကီၢ်သူလ့ၤမ့ၢ်ဧါ, ပလီၢ်ကီပပှၤကလုာ်အိၣ်ဘၣ်တၢ်မုာ်တၢ်ခုၣ်မ့ၢ်ဧါ, ပလီၢ်ကီပပှၤကလုာ် ကအိၣ်ဒီးတၢ်ကဲဒိၣ်ကဲပှဲၤတမ့ၢ်ဧါ. အဃိန့ၣ် ပလီၢ်ကီ DKB မ့ၢ်ဂ့ၤ PC မ့ၢ်ဂ့ၤ BGF မ့ၢ်ဂ့ၤ ဟဲက့ၤပာ်ဖှိၣ်မၤသကိးတၢ် လၢတၢ်အဲၣ်တၢ်ကွံတၢ်သးတဖျၢၣ်ဃီ. အဃိန့ၣ် အဝဲတၢ်စံးဆၢတဲတထံၣ်လီၤ. တဲဝဲဒၣ်တထံၣ်လၢ ပလီၤမုၢ်လီၤဖးန့ၣ် ဖးယံာ်လံ, ဘၣ်ဆၣ်န့ၣ် တၢ်ကရၢကရိလၢဆၢကတီၢ်မုၢ်ဆါန့ၣ် ပက့ၤပီဒီးတသ့ဘၣ်အဃိန့ၣ်ဒီး ပတပီဘၣ်လီၤ. အဃိန့ၣ်ဒီး အတၢ်စံးဆၢတိၣ်န့ၣ် ယဆိကမိၣ်သုကနၢ်ဟူဘၣ်လီၤ လၢတၢ်ကစီၣ်န့ၣ်လီၤ. ဒီးဒ်န့ၣ်အသိး မ့ၢ်ကန့ၣ်ဟီန့ၣ် ကျဲအိၣ်ဖျဲၣ်တဘိလဲၣ်န့ၣ် အဝဲသ့ၣ်တဲသကိးဝဲ ယဆိကမိၣ်လၢကတဲသကိးဝဲ ကရၢလၢအလီၤမုၢ်လီၤဖးဒ်သိး PC မ့ၢ်ဂ့ၤ DKBA မ့ၢ်ဂ့ၤ BGF မ့ၢ်ဂ့ၤန့ၣ် ကတဲသကိးလၢ ကျဲလၢအဂ့ၤကတၢၢ်တဘိလၢကဟဲက့ၤအိၣ်ဃူအိၣ်ဖိးလၢကညီနီၣ်တယၢ်တဘ့ၣ်ဃီဖီလာ်, ကျဲလၢအဂ့ၤကတၢၢ်လၢပပှၤကလုာ်လီၤမုၢ်လီၤဖးသ့ၣ်တဖၣ် ကဟဲက့ၤပာ်ဖှိၣ်မၤသကိးန့ၣ် ကျဲအိၣ်တဘိလၢကဘၣ်မ့ၢ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်, ယထံၣ်အဝဲသ့ၣ်အတၢ်ဘၣ်သးဒ်န့ၣ် ဒီးယထံၣ်စ့ၢ်ကီးအဝဲသ့ၣ်အတၢ်မုၢ်လၢ်ကွၢ်စိတၢ်တခါန့ၣ်, အဃိန့ၣ် တုၤမ့ၢ်လၢကီၢ်သူလ့ၤသုးမုၢ်ဒိၣ်မ့ၢ်အိၣ်ထီၣ်န့ၣ် အဝဲသ့ၣ်ကဟဲက့ၤပာ်ဖှိၣ်မၤသကိးဝဲဒၣ် လၢတၢ်သးတဖျၢၣ်ဃီ, ဒီးကတီခိၣ်ရိၣ်မဲက့ၤအပှၤကလုာ်လၢသုးက့နွံဘ့ၣ်ကီၢ်ရ့ၣ်နွံဘ့ၣ်လၢတၢ်ပာ်ဖှိၣ်မၤသကိး ပပှၤကလုာ်န့ၣ် သုးက့နွံဘ့ၣ်ကီၢ်ရ့ၣ်နွံဘ့ၣ်မတၤတကး ပပှၤကလုာ်လၢကီၢ်ကၠီၣ်တဲၣ်အိၣ် ပပှၤကလုာ်လၢကီၢ်ချၢအိၣ်, အဝဲန့ၣ် တၢ်ကဘၣ်ဂ့ၢ်ဃုာ်အီၤလၢစရီတဘ့ၣ်ဃီပူၤ, မ်သုတၢ် မ်ပပှၤကလုာ်ခိၣ်နၢ်လၢအထီၣ်သ့ၣ်တဖၣ် ကီၢ်သူလ့ၤအါမံၤမ့ၢ်ဂ့ၤ ကညီဒီကလုာ်စၢဖှိၣ်မ့ၢ် KNDO မ့ၢ်ဂ့ၤ KNLA မ့ၢ်တၢ်မနုၤန့ၣ် ပဆၢမုၢ်လၢ်ပပှၤကလုာ်လၢကီၢ်ချၢဂ့ၤကီၢ်ပူၤန့ၣ် ပကဘၣ်ဂ့ၢ်အီၤစရီတဘ့ၣ်ဃီလီၤ. နမ့ၢ်တလဲၤဂ့ၢ်စရီတဘ့ၣ်ဃီန့ၣ် အတၢ်လီၤဖးဆၢတကတၢၢ်နီတဘျီလၢၤဘၣ်. တၢ်လီၤဖးန့ၣ်အိၣ်တယုၢ်ဃီလီၤ. အဃိန့ၣ် ယထံၣ်ဘၣ်လၢ ယထံၣ်ဘၣ်ဒီးယလဲၤဘၣ်ဒီး ယသ့ၣ်ညါဘၣ်လၢအခဲအံၤကီၢ်သူလ့ၤအါမံၤန့ၣ် အဒုးထီၣ်ဝဲ, ဒီးမ့ၢ်တသီလံဧါခံသီလံဧါ, အဒုးထီၣ်ဝဲဒီးထုးထီၣ်လံ ဒ်သိးယဖးဝဲကန့ၣ် လံာ် statement န့ၣ် ယဖးထီၣ်လံ, ဒီးယဖးသၢဝီပှဲၤပှဲၤ, ယဖးသၢဝီပှဲၤပှဲၤန့ၣ် ယတထံၣ်အထီဒုၣ်ဒါပှၤကလုာ်နီတမံၤဘၣ်, ဒီးယတထံၣ်စ့ၢ်ကီးအတၢ်ပာ်ဒံးပာ်ကမၣ်ဝဲဒၣ်ကရၢမိၢ်ပှၢ်တၢ်နီတမံၤဘၣ်, ဒီးယထံၣ်တၢ်ထဲတခါလၢ စကစ သုးမီၤစိရိၤလၢအဟဲမၤနးမၤဖှီၣ်ပပှၤကလုာ်လၢသုးက့တၢဒီးတုၤလၢသုးက့နွံန့ၣ် အဝဲသ့ၣ်ကဆၢထၢၣ်ထီဒါဒၣ်ဒူဒူ, ဒီးအဘဲးတစ့န့ၣ် ကထီထီၣ်ဝဲလၢကီၢ်သူလ့ၤသုးမုၢ်ဒိၣ်လီၤ. အဝဲန့ၣ်တပျၢ်ကလီၤ ယမ့ၢ်ကွၢ်လၢယၤတဂၤဒီးယထံၣ်လၢဘၣ်လီၤ. အဃိန့ၣ် နမ့ၢ်ကွၢ်ကဒီးပပှၤကလုာ်လၢသုးက့သၢတဖၣ်ခဲအံၤန့ၣ် ပှၤသုးက့သၢစံာ်တမှံစံာ်ကၠီၤကျီလၢဒုၣ်ဒါသုးမီၤစိရိၤအဃိန့ၣ် ပှၤ 8,000 ဘျဲၣ်လၢ 9,000 လၢကလီၢ်လံယဆိကမိၣ်, ဘၣ်ဆၣ်န့ၣ်တထီၣ် social media ဘၣ်. တၢ် social media န့ၣ် တဘျီတခီၣ်န့ၣ်တဂ့ၤဘၣ်, တဘျီတခီၣ်န့ၣ်ဂ့ၤဒိၣ်မး, မ့ၢ်ဝဲဒၣ်ဃဲၤတဘ့ၣ်လၢအကနၣ်အ့ၣ်အ့ၣ်လီၤ, ဖှဲယုၢ်လၢ်လီၤ. ပမ့ၢ်သူလၢအကမၣ်ဒီးအကမၣ်လီၤ, ပမ့ၢ်သူလၢအဘၣ်ဒီးအဘၣ်လီၤ. အဃိန့ၣ် ဒ်သိး Rohingya သုထံၣ် Rohingya, Rohingya န့ၣ် အတၢ်တူၢ်ဘၣ်ခီၣ်ဘၣ်အိၣ်ဒၣ်လၢအနံၣ်ဖဲ 97 လီၤ. အမ့ၢ် 97 န့ၣ် နကနၣ်လၢ Rohingya ပှၤဃံသ့ၣ်တဖၣ် စကစ မၤသံတထံၣ်ဃီန့ၣ် ငီလၢတၢ်ကစီၣ်ဘူၣ်ဘၣ်ဘူၣ်ဘၣ်န့ၣ် ပှၤသ့ၣ်ညါလီၤကဒီဘ့ၣ်, ဒီးလဲၤစံၣ်အီၤလၢကီၢ်လီၤသူကီၢ်န့ၣ် ပှၤ 70,000 ဘျဲၣ်. ဝဲပပှၤကလုာ်အဘၣ်ကွၢ်ဆၢၣ်မဲာ်တၢ်ပၢၢ်ဆၢနံၣ် 70 ဘျဲၣ် ပှၤတသ့ၣ်ညါဘၣ်, ပတၢ်တူၢ်ဘၣ်ခီၣ်ဘၣ် ခီဖျိသးလၢ social media ပတသူဘၣ်, ပတပာ်ဖျါထီၣ်ဘၣ်. ပပှၤကလုာ်အတၢ်တူၢ်ဘၣ်ခီၣ်ဘၣ်န့ၣ် ဝၤဝၤကန့ၣ် ပတပာ်ဖျါထီၣ်ဘၣ်. မ့ၢ်သ့န့ၣ် ပပာ်ခူသူၣ် အဃိန့ၣ် နပာ်ခူသူၣ်ဒီးပှၤသ့ၣ်ညါဝဲလဲၣ်မ့ၢ်ဧါ. နပှၤကလုာ်စံၣ်တမှံစံၣ်ကၠီၤကျီစံၣ်တီၢ်ဘၣ်မ့ၢ် ဒိဂီၤဒီးပာ်လီၤထုးထုးဒီးဝံၤလီၤယၤ. တခါလီၤလၢယအဲၣ်ဒိးတဲလၢတၢ်လီၢ်တၢ်ကျဲမ့ၢ်တပာ်ဖျါဘၣ်ဆိ, နန့ၣ်လၢသုးမီၤစိရိၤအဃိ သုးမီၤစိရိၤမၤပသံပပှၤကလုာ်တဘျီဘျီအံၤ ပဖိမုၣ်ဖိခွါတအိၣ်ဘၣ်ဆိ, ပမုၢ်ဂၤဖါတံၢ်မိၢ်ပၢ်သ့ၣ်တဖၣ်ဘၣ်အီၤမ့ၢ်ဒီးမဲာ်ထံမဲာ်နိဘၣ်မံတ့ၢ်ကီၢ်တ့ၢ်ဝဲ ပတူၢ်ပှဲၤဘၣ်. ပအိၣ်မူလၢဟီၣ်ခိၣ်တစိၤတလီၢ်လီၤ. ပထံၣ်ပပှၤကလုာ်မၤကန့ၣ် ပဘၣ်သံန့ၢ်ဂ့ၤဒိၣ်န့ၣ် ပမူတက့ၢ်လီၤ. ပဘၣ်သံန့ၢ်ဂ့ၤဒိၣ်န့ၣ် ပမူတက့ၢ်လီၤ. အဃိန့ၣ် ယအဲၣ်ဒိးဃ့ကညး ကညီခိၣ်နၢ်ခဲလၢာ်, ကညီခိၣ်နၢ်လၢခဲလၢာ်, ပမ့ၢ်ပာ်လီၤသးလၢခိၣ်နၢ် ပမ့ၢ်ပာ်လီၤလၢပကပၢပပှၤကလုာ်န့ၣ်, ထံၣ်ပပှၤကလုာ်အတၢ်လိၣ်ဘၣ်, ထံၣ်ပပှၤကလုာ်အတၢ်မဲာ်ထံမဲာ်နိ, ထံၣ်ပပှၤကလုာ်ယူာ်ထီၣ်ဆူဃ့တၢ်သးကညီၤ, ယအဲၣ်ဒိးတဲန့ၣ်. အဃိန့ၣ်လၢမုၢ်တဂီၤဟီန့ၣ် ယမ့ၢ်တဲန့ၣ်အဖးထီ, ဒီးယဟဲက့ၤ, ဒီးယမၤစၢၤယပှၤကလုာ်လၢသုးက့နွံဘ့ၣ် ကီၢ်မ့ၢ်န့ၣ် ရ့ၣ်နွံဘ့ၣ် ယပှၤကလုာ်လၢလိၣ်ဘၣ်တၢ်မၤစၢၤ ယမၤစၢၤ, ယသိၣ်ဒူလၢအလိၣ်တၢ်မၤစၢၤ ယမၤစၢၤ, ယဃုစၢၤကျဲ, ယတမ့ၢ်ပှၤထူးပှၤတီၤဘၣ်, ယတမ့ၢ်ပှၤသ့ပှၤဘၣ်ဘၣ်. ဘၣ်ဆၣ်ယမၤနၢၤသ့ခဲလၢာ် ယတံၤဖိသကိးဖိလၢကိးလၢ USA Canada ကိးအါဘ့ၣ် ဆှၢလီၤတၢ်မၤဘူၣ်မၤတီၢ် အဆှၢလီၤတၢ်မၤဘူၣ်မၤတီၢ်တနီၤနီၤလၢတၢ်သူတၢ်စွဲလၢ တၢ်မနုၤတၢ်မနုၤတနီၤနီၤ တၢ်သူတၢ်စွဲလၢပလဲၤတနီၤနီၤလၢပဘၣ်ကီဘၣ်ခဲအဂီၢ်တနီၤ သိဖျါဂီၢ်န့ၣ် အဝဲသ့ၣ်တဖၣ်န့ၣ် draw လီၤ schedule လၢပှဲၤဒ်သိးယကဘၣ်မၤထွဲ ဒီးအဝဲနာ်န့ၢ်အယၤ လၢကိးအါဘ့ၣ် ကိးလၢကိး 12 ဘ့ၣ် 13 ဘ့ၣ် နာ်န့ၢ်ပှၤ မၢပှၤ ပှၤထွဲပှၤ ကနၣ်ဆှၢပခံထုကဖၣ်လၢပဂီၢ် အဃိန့ၣ် ပမၤဒီးပသးဆူၣ်လီၤ. ပစံးဘျုးဘၣ်သရၣ်ဒိၣ်တဘျုးဂၤညါ သရၣ်ဒိၣ်တဘျုးဂၤလၢအဆီၣ်ထွဲယၤ အံးထွဲယၤ ကွၢ်ထွဲယၤ နၢ်ပၢၢ်ယတၢ်ကီတၢ်ခဲ တၢ်အီၣ်တၢ်အီ တၢ်ကူတၢ်သိးတၢ်လိၣ်န့ၣ် အဝဲသ့ၣ်တဖၣ်နၢ်ပၢၢ်ယၤဆှၢန့ၢ်ယၤ ဒီးတံၤဖိသကိးဖိဒၣ်လဲာ်လၢ အမၤသကိးလၢပတီၢ်ဖုဒၣ်လဲာ်တနီၤနီၤန့ၣ် ဟ့ၣ်ယၤစ့ၢ်ကီးသိပှ့ၤကါသိပှ့ၤ စံးဘျုးလၢနသ့ဘၣ်. တၢ်ကျါအံၤတမံမီၢ်န့ၣ် ယခိၣ်နူာ်နီတဘျီလၢပှၤကမၤစၢၤဘၣ်. တမၢမ့ၢ်တၢ်မၤစၢၤ ခံမၢအတၢ်မၤစၢၤ ယဲၢ်ပီအတၢ်မၤစၢၤ ဒ်န့ၣ်အသိး ယဲတၢ်မၤစၢၤလၢယဒိးန့ၢ်ဘၣ်န့ၣ် တမ့ၢ်လၢယကစၢ်ဂီၢ်စ့ၢ်ကီး တမ့ၢ်ပှၤလၢယထံၣ်လၢယမဲာ်ချံပူၤလၢယထံၣ်လၢအလိၤန့ၣ် ယကဘၣ်မၤစၢၤလီၤ. ဟီၣ်ခိၣ်ချၢယမ့ၢ်သံက့ၤစုယၤကဆီ တၢ်တအိၣ်ဒီးယၤနီတမံၤဘၣ်. ယက့ၤကၠီၣ်တသ့နီတမံၤဘၣ်. ယမံဒၣ်လဲာ်လၢနဟဲအိၣ်တၢ်လၢဟီၣ်ခိၣ်ချၢန register မ့ၢ်ပှၤထူးသံဝံၤလီၤ. အဃိန့ၣ် တၢ်လၢမၤသ့တခါန့ၣ်မ့ၢ်ဒၣ် ဖဲယမၤသ့လီၤယကမၤ, ဖဲယမၤဃူမၤဖိးယပှၤကလုာ်သ့လီၤ ယကမၤဃူမၤဖိးယပှၤကလုာ်, ယတလီၢ်ကီယပှၤကလုာ်လီၤမုၢ်လီၤဖးဘၣ်, ယလီၢ်ကီယပှၤကလုာ်အ့ၣ်လိာ်တိလိာ်သးလီၤ. အဃိန့ၣ် ယကအိၣ်လၢတၢ်ဘၢၣ်စၢၤ ဒီးပကမၤသကိးလၢတၢ်အဲၣ်တၢ်ကွံ, အဃိန့ၣ် ခိၣ်နၢ်ခဲလၢာ်ပအဲၣ်ဘၣ်, ခိၣ်နၢ်ခဲလၢာ် ပကွဲမုာ်အီၤလၢကဃုကျဲလၢတၢ်ဃူတၢ်ဖိးအကျဲလီၤ. အဃိန့ၣ် ယတဲအီၤန့ၣ် တနံၤအံၤန့ၣ်မ့ၢ်ဒၣ် ကီၢ်သူလ့ၤအါမံၤ ဒီးပမ့ၢ်ဘၣ်ကွၢ်လၢ ပှၤကညီဖိထံဖိကီၢ်ဖိလၢဟီၣ်ခိၣ်ချၢ ကီၢ်ပူၤ ကီၢ်ပူၤကီၢ်ချၢန့ၣ် အါတက့ၢ်တဲဝဲဒၣ် ကီၢ်သူလ့ၤအါမံၤ ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤသုးမုၢ်ဒိၣ်ကလိာ် ဒီးလၢညါခီန့ၣ် ယလဲၤဟးဘၣ်ဒ်သိးလၢဝ့ၢ်တကူၣ်, ယလဲၤဟးဘၣ်လၢတီအူ, ယလဲၤဟးဘၣ်လၢပကိန့ၣ် အဝဲသ့ၣ်သ့ၣ်ညါကီၢ်သူလ့ၤသုးမုၢ်ဒိၣ်လီၤ. အါတက့ၢ်ကိးလၢကီၢ်သူလ့ၤလီၤ. ဒ်သိးပကိးလၢပအိၣ်န့ၣ် ပတကိးလၢကညီကီၢ်စဲၣ်မတၤ အဝဲကိးကီၢ်သူလ့ၤလီၤ. မ့မ့ၢ်ဒ်သိးပဝဲပကဲပှၤဖးပူၤ ပှၤသုးက့ယဲၢ်ပလဲၤလီၤန့ၣ် အကိးဝဲလၢပှၤကစၢၢ်ခိၣ်, ပှၤကီၢ်သူလ့ၤလၢကစၢၢ်ခိၣ်. အဃိန့ၣ် ခဲအံၤန့ၣ် ယပှၤကလုာ်န့ၣ် အတၢ်လီၤမုၢ်လီၤဖးန့ၣ် လၢအဒိၣ်ဒိၣ်မုၢ်မုၢ်န့ၣ် အကငၢဖးဒိၣ်န့ၣ် အိၣ်ဝဲဒၣ် BGF, PC, DKBA ဒီးပပှၤကလုာ်လၢလီၤမုၢ်လီၤဖးလၢထံချၢကီၢ်ချၢသ့ၣ်တဖၣ် ဒ်သိးပကက့ၤအိၣ်ဃူအိၣ်ဖိးအဂီၢ်န့ၣ် ယဆိကမိၣ်အဂ့ၤကတၢၢ်လၢ ကီၢ်သူလ့ၤသုးမုၢ်ဒိၣ်, ကီၢ်သူလ့ၤပဒိၣ်, ကီၢ်သူလ့ၤ government သ့ၣ်တဖၣ်မ့ၢ်ပၢၢ်ထီၣ်ဒီး ကက့ၤဝဲဖိးက့ၤအပှၤကလုာ်, ကက့ၤဝဲဖိးက့ၤအထံဖိကီၢ်ဖိ ဒီးတၢ်လီၤမုၢ်လီၤဖးသ့ၣ်တဖၣ်စ့ၢ်ကီးန့ၣ်က့ၤ ဟဲက့ၤဝဲသးမုာ်လီၤ. ဟဲက့ၤလၢခီပညီအီဒၣ် အတမ့ၢ်လၢမၤကရၢဖု အတမ့ၢ်လၢတၢ်ဒုး အတမ့ၢ်လၢတၢ်ကနၣ် မ့ၢ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်လံ. အဃိန့ၣ်မး ကီၢ်သူလ့ၤသုးမုၢ်ဒိၣ်အိၣ်ထီၣ်လံမး ပမ့ၢ်တက့ၤမၤသကိးဒီးကီၢ်သူလ့ၤသုးမုၢ်ဒိၣ်ဒီး ယဆိကမိၣ်တခါန့ၣ် ကလိၣ်ကမၣ်တခါ နာ်က့န့ၣ် ယဆိကမိၣ်ကီၢ်သူလ့ၤသုးမုၢ်ဒိၣ်ဒီး မၤဝဲတဖုဒုတသ့ဘၣ်, ကဘၣ်မၤသကိး ကရၢလၢအိၣ်တ့ၢ်သိးမၤသကိး ဟဲက့ၤမၤသကိး ကလိၣ်ဘၣ်ဝဲပှၤကူၣ်ဘၣ်ကူၣ်သ့ ကလိၣ်ဘၣ်ဝဲဖိမုၣ်ဖိခွါသူၣ်စၢ်သးဘီၣ်သ့ၣ်တဖၣ် တၢ်ပာ်ဖှိၣ်မၤသကိးတၢ်ဆီၣ်ထွဲ အဃိန့ၣ် နၤလၢနလီၤယၤလၢလီၤ ပကမၤသကိး ပပှၤကလုာ်လၢတၢ်လီၤမုၢ်လီၤဖးဒိၣ် ဘၣ်မၤသံမၤဝီလိာ်သး ပတလီၤကီဘၣ်, ပလီၤကီပပှၤကလုာ်အဲၣ်လီၤကွံလိာ်သးလီၤ. တၢ်ကမၣ်မ့ၢ်အိၣ်ဒီးရှ့ တဲသကိးလၢမဲာ်သကိးမဲာ်, ကျဲသကိးလၢကျဲဘၣ်, မ့တမ့ၢ်တခီ ပထံၣ်လီၤပှၤတဂၤတဂ့ၤဘၣ်, ပှၤတဂၤအီသံးဒီးန့ၣ် ထံၣ်လီၤအီသံးမၤမၤ, နပှၤအီသံးဖိနာ်က့န့ၣ် အတၢ်မၤဂ့ၤန့ၣ်အိၣ်ဒီဒူၣ်, အဒိဒ်သိးယအိၣ်ဘၣ်လၢဃိၣ်လိာ်ကျိန့ၣ် ဟီလၢ Salween River န့ၣ် သရၣ်ဒိၣ်သမါထီယရ့ဘၣ်ဒီဒူၣ်, ဘၣ်ဆၣ်န့ၣ် သရၣ်ဒိၣ်သရၣ်ဒိၣ်လၢအလီၢ်, ကရၢခိၣ်ကရၢခိၣ် ပှၤတဝၢပှၤတဝၢလီၢ်, နန့ၣ်ယအဲၣ်ဒိးတဲပှၤတနီၤပှၤထံၣ်ဆံးပှၤအီသံးဖိတနီၤန့ၣ် အီသံးတုၤလၢ အဝဲပှၤဆိကမိၣ်ဆံးအီၤကိးဂၤဒဲးလီၤ, ဝဲပအီဘူၣ်ဆံးမးနီၤ, ပှၤဆိကမိၣ်ဆံးဝဲ, နန့ၣ် ပအီတုၤဒၣ်လဲာ်လၢပအီအီ ပှၤဆိကမိၣ်ဆံးဝဲတုၤလၢအတဂၤလၢပသူအီၤတသ့လၢၤဘၣ်န့ၣ် ပပတုာ်အီၤ crack ပန့ၢ်ဝဲဒၣ် certificate တဘ့ၣ်, ခီပညီပသ့ၣ်ညါပှၤတဂၤအတၢ်ပာ်သး, လၢယအီသံးတပိာ်ကျဲဘၣ်အဃိန့ၣ် အဝဲန့ၣ်အပာ်သးလၢယဖီခိၣ်တၢ်လဲၣ်, လၢယအီသံး ယတကျိးသံဘၣ်အဃိန့ၣ် အတၢ်ပာ်သးလၢယဖီခိၣ်ကလဲၣ်, အတၢ်သ့ၣ်တဖၣ်န့ၣ်န့ၣ် ပက့ၤပာ်ဖှိၣ်လီၤဒီး ပတၢ်လဲၤခီဖျိန့ၣ် တဘျီခါတကမ့ၢ်ဝဲပှၤအီသံးဖိလီၤ, ခဲအံၤကမ့ၢ်ဝဲဒၣ် ပှၤလၢအဒိးသူလီၤသးတဂၤစ့ၢ်ကီးလီၤ. ဒ်န့ၣ်အသိး ဖီတၢ်ဆှုၣ်ဖိတဖီလၢအနၢမူကဆှဲကဆှီလၢနလဲၤတထံၣ်ဃီနကွၢ်, ဖီတၢ်ဆှုၣ်ဖိတခီ ဖီဖိတဖီလီၤအဲၣ်လီၤကွံနၢမူဂ့ၤမးလီၤ. ဘၣ်ဆၣ်န့ၣ် နကွၢ်စးလၢအဖီတၢ်တုၤလီၤလၢအဂ့ၤခီၣ်ထံးန့ၣ် အသူၣ်လီၤသးလၢဟီၣ်ခိၣ်လီၤ. အသူၣ်လီၤသးလၢတၢ်ဘၢဘၣ်သ့လီၤ. အဃိန့ၣ် ပမ့ၢ်ပှၤဟီၣ်ခိၣ်ဖိလီၤ, ပမဲထီၣ်လၢဟီၣ်ခိၣ်လီၤ, ပမ့ၢ်မူလၢဟီၣ်ခိၣ်လီၤ. ဒ်န့ၣ်အသိးဒီး ပဒိၣ်ထီၣ်ထီထီၣ်ဒီးပဘၣ်သ့ၣ်ညါဝဲ တၢ်ဃံတၢ်လၤပဘၣ်သ့ၣ်ညါ, တၢ်ကပီၤပဘၣ်သ့ၣ်ညါ, ပမၤဘျုးမၤဖှိၣ်ပပှၤကလုာ်လၢတၢ်ခိၣ်တၢ်သွဲ ခိၣ်ဃၢၤ nature environment သ့ၣ်တဖၣ် ကဲဘျုးလၢအဂီၢ်သ့ဒ်လဲၣ်န့ၣ်ဒ်လီၤ. အဃိန့ၣ် ဖီတၢ်ဆှုၣ်လၢအဃံလၤနၢမူတဖီဘၣ်ဆၣ်န့ၣ် အဂ့ၢ်န့ၣ်သူၣ်လီၤသးလၢကဘံၣ်ကျါလီၤ. အဃိန့ၣ် ပခိၣ်ပနၢ်ခဲအံၤန့ၣ် တဘျီဃီမ့ၢ်ကမၣ်ဘၣ်ဆၣ် မ့ၢ်အၢမ့ၢ်သီဘၣ်ဆၣ် မ့ၢ်မၤကမၣ်ဘၣ်ဆၣ် ခ့ဆၢကတီၢ်က့ၤ မ့ၢ်ဆၢထၢၣ်ဃူဃူဖိးဖိး မ့ၢ်ဖီၣ်လီၤက့ၤအစု ဒီးမ့ၢ်သူၣ်လီၤက့ၤကီၢ်သူလ့ၤ ဒီးမ့ၢ်သူၣ်လီၤက့ၤကီၢ်သူလ့ၤအါမံၤဒ်ဒီး ယသးခုဒိၣ်မး. အဝဲန့ၣ်ကမ့ၢ်ဝဲတၢ်တခါလၢ ပပှၤကလုာ်လိၣ်ဘၣ်နပှၤတၢၢ်လီၤ. ဒီးယလိၣ်ဘၣ်နပှၤတၢၢ်စ့ၢ်ကီးလီၤ. ယတဲလိၤလီၤ ယလိၣ်ဘၣ်ယကီၢ်သူလ့ၤသုးမုၢ်ဒိၣ်, ယလိၣ်ဘၣ်ယကီၢ်သူလ့ၤပဒိၣ်, ယမ့မ့ၢ်ထံဖိကီၢ်ဖိတဂၤ ယမ့ၢ်ကဲနၤအံၤကမျၢၢ်လၢအဆံးကတၢၢ်တဂၤ, ယကီၢ်သူလ့ၤမ့ၢ်အိၣ် ယသုးမုၢ်ဒိၣ်ဝဲန့ၣ် ယသ့န့ၣ်ဘၣ်လီၤ. သးခုလီၤ. အဃိန့ၣ် လၢတၢ်တစှၤပူၤန့ၣ် ယအဲၣ်ဒိးတဲကဲလီၤ. သုးမီၤစိရိၤတဖုလၢအပၢထံပၢကီၢ်ထဲန့ၣ် ပၢဆူၣ်ပၢစိးတၢ် ဒီးဘၣ်တၢ်လိၣ်ဘၢလိၣ်ဘှီးလၢဟီၣ်ခိၣ်ဒီတဖျၢၣ်ညါ, အဃိန့ၣ် ပမ့ၢ်မၤသကိးတၢ်ဒီး အဒုးဒီးပခးဂီၤကုၢ်ကီၢ်ခံလီၤ. အဃိန့ၣ် ကညီအဲၣ်ကညီ ကညီမၤစၢၤလိာ်သးကညီ, ပကဃၣ်ဂ့ၤပခိၣ် ပကတဲသကိးတၢ်လၢတၢ်အဲၣ်တၢ်ကွံ, ပကညီဖိန့ၣ် ပပူၤမူ အပတဲလၢတၢ်အဲၣ်တပူၤမူခိၣ်ပှၤကညီတပူၤတၢ်ကမၣ်နီတဂၤဘၣ်. ဘၣ်ဆၣ်န့ၣ် တၢ်ကမၣ်လၢတၢ်ကမၣ်လၢအလီၢ် တၢ်ဘၣ်တဘၣ်လၢအလီၢ် ပခွဲးဆၢကဘၣ်ဘၣ်, ပခွဲးဆၢမ့ၢ်တဘၣ်န့ၣ် အဝဲတပယူာ်ဃီဒ်န့ၣ်န့ၣ် အဝဲ လံာ်န့ၣ်အဆၢတလၢန့ၣ်အထီၣ်တဲာ်, ဒီးထွံၣ်တဒုလၢန့ၣ် ပှၤလူၤတီၢ်တီၢ်တီၢ် ထွံၣ်တဒုလၢနဘုၣ်ဒီးနဒီးဆၣ်န့ၣ် လူၤတီၢ်တီၢ်တုၤလၢအစံာ်စံာ်စံာ်အကျဲကတၢၢ်န့ၣ် အအ့ၣ်က့ၤနၤလီၤ. အအ့ၣ်က့ၤနၤ အဃိန့ၣ် ယဆိကမိၣ်ယကတိၤကဲန့ၣ် ပှၤနၢ်ပၢၢ်လီၤ. ယတအဲၣ်ဒိးတဲအါတဲဂီၢ်ဘၣ်. အဃိယဆၢမုၢ်လၢ်လၢခိၣ်နၢ်သရၣ်သမါ ကညီဒီကလုာ်စၢဖှိၣ်ကရၢမ့ၢ်ဂ့ၤ ပကညီလီၤဖးမ့ၢ်ဂ့ၤ တဲလီၤက့ၤသးလၢတၢ်အဲၣ်တၢ်ကွံအိၣ်သကိးက့ၤလၢကညီနီၢ်တယၢ်တဘ့ၣ်ဃီဖီလာ်, မၤသကိးက့ၤတၢ်လၢပပှၤကလုာ်အဂီၢ်, သးကညီၤပဖိမုၣ်ဖိခွါ သးကညီၤပပှၤကလုာ်လၢအဂီၢ် မ့ၢ်မ့ၢ်ထံမဲာ်နိဘၣ်ဃုမွဲအဖျိလၢပှၤထံပှၤကီၢ် ဘၣ်နးဘၣ်ဖှီၣ်ဘၣ်ဟီၣ်ဘၣ်ယၢၤသ့ၣ်တဖၣ်, ဒီးပပှၤလၢကီၢ်ကၠီၣ်တဲၣ်န့ၣ် ယလဲၤဘၣ်တလံၤလၢကညီဖိကီၢ်ကၠီၣ်တဲၣ်န့ၣ် အဲၣ်ဘၣ်က့ၤပကညီကီၢ်သူလ့ၤမူနီၢ်လီၤ. နလဲၤကီၢ်ကၠီၣ်တဲၣ်ဒီတဘ့ၣ်န့ၣ် အကိးဝဲကီၢ်သူလ့ၤလီၤ. အကိးဝဲကီၢ်သူလ့ၤလီၤ. အဃိန့ၣ် တုၤမ့ၢ်ပှၤကိးကီၢ်သူလ့ၤလံန့ၣ် ပကဘၣ်ဒိၣ်ကီးလိာ်သးလၢကီၢ်သူလ့ၤလီၤ. အဃိန့ၣ် ယဆၢမုၢ်လၢ်လၢကီၢ်သူလ့ၤထံကီၢ်ကလဲၤထီၣ်လဲၤထီ, ကီၢ်သူလ့ၤသုးမုၢ်ဒိၣ်ကလဲၤထီၣ်လဲၤထီ, ဒီးကပူၤဖျဲးတၢ်ကူၣ်အၢကူၣ်သီကလုာ်ကလုာ်န့ၣ် နၤလၢလီၤယၤလၢလီၤပဃ့ဘါထုကဖၣ်သကိးစၢၤလီၤ. အဃိန့ၣ် ယအဲၣ်ဒိးတဲယဲန့ၣ်လီၤ. တၢ်ဂ့ၢ်လီၤတူၢ်လီၤဆီဒ်တအိၣ်ဘၣ်. ယထံၣ်လၢကီၢ်သူလ့ၤသုးမုၢ်ဒိၣ်ပၢၢ်တခါအံၤန့ၣ် ပှၤထံကီၢ်ယၤဖိဘျုးဂၤညါလၢပှၤမၤသကိးလၢကီၢ် 12 ဘ့ၣ်န့ၣ် ထံကီၢ်ယၤ ယဲယဖံးတဘၣ်ခဲလၢာ်ဘၣ်. ဘၣ်မနုၤလဲၣ်န့ၣ် ယနၢ်ပၢၢ်တခါလီၤလၢယထံကီၢ်ဘၣ်ဒီးပှၤဘၣ်မူဘၣ်ဒါန့ၣ် အဝဲသ့ၣ်တဖၣ်ဒိၣ်ထီၣ်ဝဲတၢ်ဂ့ၢ်ဝဲန့ၣ် တမ့ၢ်လၢအကထီဒါပှၤကလုာ်ဘၣ်. ဒီးတၢ်ကရၢကရိလၢမ့ၢ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်အံၤ တမ့ၢ်စ့ၢ်ကီးတၢ်ကရၢကရိလၢအသီဘၣ်. တၢ်ကရၢကရိလၢပဖံပဖုကၠိလၢကီၢ်ခိၣ်ဘၣ်အူကၠံအကၠိဟဲလီၤတဆီဆီန့ၣ် လၢပှၤကိးဒၣ်တပယူာ်ဃီလၢကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤ government လီၤ. ခီဖျိသးလၢအလီၤကဒုလီၤဘၢ လီၤကဒုလီၤဘၢန့ၣ် ပယီၤမၤလီၤမၢ်, ယအဲၣ်ဒိးတဲသု သုးမီၤစိရိၤအဲၣ်ဒိးမၤလီၤမၢ်. တုၤမ့ၢ်နမ့ၢ်ကိးလီၤသးလၢကီၢ်သူလ့ၤ government ကီၢ်သူလ့ၤပဒိၣ်န့ၣ် လီၤတံၢ်လီၤဆဲးလံ အဝဲန့ၣ်ဘၣ်အိၣ်ဒီးနထံနကီၢ်တပှၤတၢၢ်လီၤ. အိၣ်ဒီးနထံနကီၢ်တပှၤ ဒီးတုၤမ့ၢ်နကိးလီၤသးလၢကီၢ်သူလ့ၤ army န့ၣ် လီၤတံၢ်လၢထံကီၢ်တဘ့ၣ်န့ၣ် အသုးမုၢ်လီၤ. ပှၤနၢ်ပၢၢ်ကဲန့ၣ် အဃိန့ၣ် အလီၤကဒုကဒုအဃိန့ၣ် ခဲန့ၣ် ပထံၣ်ဘၣ်လၢဟဲက့ၤဖျါထီၣ်သတူၢ်ကလာ်ပရူၢ်က့ၤ လၢအဖျါထီၣ်သတူၢ်ကလာ်ပရူၢ်န့ၣ် နၤလၢနလီၤယၤလၢယလီၢ် ကမၤသကိး ဆီၣ်ထွဲသကိး ဟ့ၣ်ဂံၢ်ဘါသကိး ဟ့ၣ်ဂံၢ်ဘါကွၢ်လၢ မ့မ့ၢ်လၢပပှၤကလုာ်ကညီဖိန့ၣ် အတၢ်ကရၢကရိဖဲလဲၣ် ဟ့ၣ်ဂံၢ်ဘါ နၤလၢနလီၤယၤလၢလီၢ် သုးက့တၢတုၤလၢသုးက့နွံ ဟ့ၣ်ဂံၢ်ဘါလဲၤလူၤပယီၤတဘၣ်နီတဘၣ် အဘၣ်လီၤ. ပခိၣ်ပနၢ်သ့ၣ်တဖၣ်တဘျီတခီၣ်န့ၣ် အခိၣ်နူာ်ကဆူးလၢတၢ်မၤသကိးဒီးဒုၣ်ဒါသုးမီၤစိရိၤလီၤ. တဘျီတခီၣ်အသးကဒ့ဒီဒိၣ်မး ဘၣ်ဟဲက့ၤလၢပှၤကီကီလဲၤလၢကီကီပူၤလီၤ. ဘၣ်ဆၣ်န့ၣ်န့ၣ် ပကဲထီၣ်ခိၣ်နူာ်ပဆၢတဲာ် တနီၤနီၤတၢ်ထုးဃၢကအိၣ်ဝဲလၢတံၤဖိသကိးဖိ, တနီၤနီၤတၢ်ထုးဃၢကအိၣ်ဝဲလၢတၢ်ထူးတၢ်တီၤမုၢ်ကျိၤဝဲၤကွာ် ကအိၣ်ကလုာ်ကလုာ်လီၤ. ဘၣ်ဆၣ်န့ၣ်ဒီး ပမ့ၢ်ပှၤဒိၣ်တုာ်ခိၣ်ပှဲၤလံ, ဆၢတဲာ်ကျဲလၢအဘၣ် မၤလၢအဘၣ်, လီၤလီၤသးတၢ်ကမၣ် မၤသကိးလၢတၢ်အဲၣ်တၢ်ကွံ ပှၤကညီဝးတဘိတတဲာ်ထံ ပှၤကညီတဝံၤတၢ်မံၤဘၣ်. အဒိနကွၢ်လီၤလၢယစုမုၢ်ခီၣ်မုၢ် ကစၢ်ယွၤတတ့ယၤဃူဖံးလၢၤဘၣ်. ကစၢ်ယွၤတ့ယၤဖုၣ်လုၢ်ဖုၣ်ထီလီၤ. အဒိၣ်အဆံးအပုၢ်သး ဘၣ်ဆၣ်န့ၣ်အလီၢ်အံၤကိးဘိဒဲးလီၤ. ပှၤမ့ၢ်ဟဲဃ့ခီလီၤယတၢ်တဘိ ယတကဲဘၣ်, ပှၤမ့ၢ်ဒိးတူၢ်ယတၢ်ကု ယတူၢ်န့ၢ်ဘၣ်. ဒ်န့ၣ်အသိးယခိၣ်ယနၢ်လၢသုးက့နွံဘ့ၣ်ကီၢ်ရ့ၣ်နွံဘ့ၣ်, ဒီးအိၣ်ဒီးထဲကီၢ်သူလ့ၤအမံၤ လီၤအဲၣ်လီၤကွံခဲလၢာ်လီၤ. လီၤအဲၣ်လီၤကွံခဲလၢာ်လီၤ. ဘၣ်ဆၣ်န့ၣ် လံာ်မဲာ်ဖျၢၣ်လၢအလၢပှဲၤဒီးလံာ်မဲာ်ဖျၢၣ်လၢအတလၢပှဲၤန့ၣ် ပဖးအီၤဒီးပဘၣ်နၢ်ပၢၢ်အဂ့ၢ်အကျိၤ လီၤတံၢ်လီၤဆဲးန့ၣ် မ့ၢ်တၢ်ကတိၤဟ့ၣ်ဂံၢ်ဘါတခါလီၤ. ဒီးလံာ်လၢယဖးဝဲကဝံၤန့ၣ် ဝံသးစူၤ အဝဲန့ၣ်မ့ၢ်ဒၣ်ယ idea ဒီးမ့ၢ်ဒၣ် ယဖးဖျါထီၣ်ပျးသုလံာ်ဟးထီၣ်တဘ့ၣ်န့ၣ်လီၤ. မ်ယဆိၣ်သုကိးဂၤဒဲး ဒီးဟ့ၣ်ဘါလိာ်သး, တဘျီတခီၣ်န့ၣ် တၢ်ကစီၣ်ယတဲပျးသုတချုးဘၣ် ယတၢ်ဖံးတၢ်မၤ အါဖိယံၤ, ဒီးယဃ့ကညးစ့ၢ်ကီးတံၤဖိသကိးဖိလၢအဆီၣ်ထွဲဝဲလၢတၢ်ကစီၣ်န့ၣ် တဘျီတခီၣ်န့ၣ် စံးဘျုးတချုး, ဝဲစံးဘျုးတချုးဒံး, စံးဘျုးတချုးဒံး, အဝဲန့ၣ်မ့ၢ်ဒၣ်ယတၢ်ဂံၢ်စၢ်, ဒီးမ့ၢ်စ့ၢ်ကီးပပှၤမၤသကိးဒီးယၤသ့ၣ်တဖၣ်အတၢ်ဂံၢ်စၢ်လီၤ. တဂၤလၢအဂ့ၤဒီးတဂၤလၢအဂ့ၤ ပှၤမၤတၢ်လံ, ပှၤလၢအဆီၣ်ထွဲန့ၣ် ဆီၣ်ထွဲတ့ၢ်လံ, မူဒါအိၣ်လီၤဘၣ်တံၤဘျုးတထံၣ်န့ၣ် စံးဘျုးတချုးလၢၤဘၣ် ကွဲးစံးဘျုးလ့ကွဲးတချုးဘၣ်န့ၣ် တၢ်တဖးကီ မ့ၢ်အလဲၤလိာ်ယၤလၢအဃိန့ၣ် ပဃ့ကညးတဘျီဃီ တံၤဖိသကိးဖိလၢအမၤစၢၤတၢ်လၢခီဖျိလၢယၤလၢဟ့ၣ်လီၤက့ၤကျိာ် ဒ်သိးသုန့ၢ်အသိး ဟ့ၣ်မတၤ ဟ့ၣ်ဒ်လဲၣ် ဟ့ၣ်ဒ်လဲၣ် ယမၤကန့ၣ်လီၤ. ယတမၤက့ၤမၤကူဘၣ် ယမၤကန့ၣ်လီၤ. ဘၣ်ဆၣ်ထဲတမံၤလၢ စံးဘျုးသုဘျုးချုးဒီးဝံသးစူၤနီၤ ဝံသးစူၤ နာ်က့ဃုကျဲမၤကဆှီ ပယီၤပယီၤနီၤ ဒီးအဂၤတခါ တၢ်တိစၢၤမၤစၢၤလၢအဟဲလီၤလၢအကလုာ်ကလုာ်အိၣ်ဒံးတဘျုးခါဒံးလၢ သရၣ်ဖိလၢဟဲဟ့ၣ်ပှၤဃာ်ယၤအိၣ်တခါဒံး တၢ်တခါန့ၣ်န့ၣ် ပတန့ၢ်လဲၤဟ့ၣ်ဒံးဘၣ် ပဒိးဘၣ်လၢခံသီသီမး ပကလဲၤဟ့ၣ် ဟ့ၣ်သုဝံၤဒီးတၢ်လၢဂီၤလၢပဒိးသ့ၣ်ညါဒီးပဒိးဆၢ တၢ်ဂီၤလၢအမ့ၢ်တကြၢးကျါဒီးပတဒိးဘၣ် ပတဆၢဘၣ်နီၤ ယအဲၣ်ဒိးတဲယၤန့ၣ်လီၤ. တၢ်ဘံၣ်တၢ်ဘၢမ့ၢ်ဂ့ၤ တၢ်တီတၢ်လိၤမ့ၢ်ဂ့ၤ အိၣ်ဒၣ်လၢနၤဒီးယၤပစုပူၤလီၤ. ပမ်တၢ်ဂီၤတၢ်ဖီၣ်လၢပကဒုးသးခုဒုၣ်ဒါဒ်ဒီးပတမၤဘၣ်. တၢ်ဂီၤတၢ်ဖီၣ်န့ၣ် ပလီၢ်ကီၢ်ဒၣ်လၢဒုၣ်ဒါထံၣ်ဒီးဒုၣ်ဒါမဲာ်ထံလီၤလီၤ. တၢ်ဘျုး ဆိၣ်ဂ့ၤသု.